Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် လါ September 6 သီ 2020 နီၤ, မ့ၢ်ဝဲဒၣ်အဝဲန့ၣ် Sunday မ့ၢ်နီၤ, မုၢ်ဒဲးနီၤ. ဒီးတၢ်ကစီၣ်န့ၣ် မုၢ်ကၢၢ်န့ၣ် ယဟဲထီၣ်စဲၤခံန့ၣ် ခီဖျိလၢယ record ဝဲဒၣ် video မ့ၢ်နီၤ. အဃိသတးန့ၣ် ဃ့ဝံသးစူၤဘၣ်ဒီပုၢ်ဝဲၢ်လၢညီနုၢ်အိၣ်ခိးဒိကနၣ်တၢ်ကစီၣ်တဖၣ်လၢယသးပ့ၤနီၣ်တဲပျၢ်သုမ့ၢ်နီၤ. ယ record ဝဲဒၣ် video တၢတခါန့ၣ်လၢပၢ်မုၢ်နံၤထါဆၢဂ့ၤဆၢဝါအဂီၢ်နီၤ. ဒီးကဲထီၣ်တၢ်ဂံၢ်တၢ်ဘါဒိၣ်မးအဃိသတးန့ၣ် သုမ့ၢ်တဒိကနၣ်ဒ်န့ၣ် က့ၤဒိကနၣ်က့ၤနီၤ. မ့ၢ်တနံၤညါအံၤ ဒီးအဝဲန့ၣ် video လၢယ record ခံခါတခါန့ၣ် ကဲဝဲဒၣ်လၢပကတ့ထီၣ်ဒၣ် Gmail ဒ်လဲၣ်ဒ်လဲၣ်မ့ၢ်နီၤ. ဘၣ်မနုၤဃိလဲၣ် နကတ့ထီၣ်ဒၣ် YouTube channel န့ၣ်နီၤ, တၢ်လၢနလိၣ်ဘၣ်အဆိကတၢၢ်န့ၣ် ကဲဝဲဒၣ်န email address မ့ၢ်နီၤ. အဃိသတးန့ၣ် ယမၤလိဝဲဒၣ်လၢပကတ့ထီၣ်ဝဲဒၣ် email address လၢ Gmail အပူၤဒ်လဲၣ်မ့ၢ်နီၤ. နတ့ထီၣ်မ့ၢ်ဝံၤန့ၣ် နလဲၤ sign in ဒီးအိၣ်လီၤဒီး နယုၢ်န့ၢ်န channel မံၤသ့ၣ်မတၤသ့ၣ်န့ၣ်န့ၣ် ဝံၤလီၤမ့ၢ်နီၤ. ဝဲနီၤ, အဝဲန့ၣ်လၢယ channel ပူၤဖဲအံၤလီၤနီၤ. ယပာ်လီၤမုၢ်ကၢၢ်လီၤမ့ၢ်နီၤ. အဃိသတးန့ၣ် video တခါအံၤဝံၤဖီလာ်တခါန့ၣ်နီၤ, ခံခါတနံၤညါအံၤပာ်ထီၣ်န့ၣ်နီၤ, နက့ၤဃုကွၢ်က့ၤနီၤ. ဒီးတၢ်ကစီၣ်န့ၣ် လီၤတိၢ်လီၤဆီန့ၣ် တနံၤညါအံၤန့ၣ် အိၣ်အါမးနီၤ, ပ cover တလၢာ်ဘၣ်မ့ၢ်နီၤ, ပတဲခဲလၢာ်ခဲဆ့တလၢာ်ဘၣ်. ဘၣ်ဆၣ်ဒီးပကတဲဝဲဒၣ်တစဲးတမှဲလၢအလီၤနံၤဘၣ်ယၤလၢ မဟါကၢၢ်တနံၤန့ၣ်နီၤ, အဝဲန့ၣ် ချံဖိတဘျုးဘ့ၣ်မ့ၢ်နီၤ, အဝဲန့ၣ်ကဘီဖိမ့ၢ်နီၤ, မ့ၢ်ချံလၢပှၤဝၢ်ဂၤဘၣ်, ကဘီလၢပှၤနီၤလၢစဲးတခါမ့ၢ်နီၤ, စဲးလံာ်တခါန့ၣ်မ့ၢ်နီၤ, တဘျုးဘ့ၣ်လၢ Texas န့ၣ်နီၤ, လီၤဘျၢနီၤ, အဝဲန့ၣ်ခီဖျိလၢထံစံၣ်စူးပဲပိာ်သးအါတလၢဒီးလီၤဘျၢကၢ်န့ၣ်နီၤ, ဒီးကဘီသ့ၣ်တဖၣ်န့ၣ် မ့ၢ်ဝဲဒၣ်ကဘီဖိတဖၣ်လၢ ပှၤဂီၢ်မုၢ်လၢအပာ်ဖှိၣ်ထီၣ်သးလၢ ပာ်ဖျါထီၣ်ဝဲဒၣ်တၢ်ဆီၣ်ထွဲလၢကီၢ်ခိၣ် Donald Trump မ့ၢ်နီၤ. ဒီးတနံၤညါအံၤန့ၣ် တၢ်ကစီၣ်ဖျါထီၣ်ကဒီးလၢ ကဘီယဲၢ်ဘ့ၣ်လၢအဝဲန့ၣ် Austin, Texas စ့ၢ်ကီးနီၤ, လီၤဘျၢကဒီးနီၤ. အဃိသတးန့ၣ် တၢ်လီၤနံၤထီၣ်ယၤတစဲးမ့ၢ်နီၤ, တနံၤဝံၤတနံၤဝံၤတနံၤဝံၤ ပိာ်ထွဲထီၣ်အခံမ့ၢ်နီၤ. အဃိသတးန့ၣ် ကတဲဘၣ်ဃးတစဲးမ့ၢ်နီၤ, တဲဝဲဒၣ်လၢ Yes, a lot of boat. အကဲဝဲဒၣ် ယဆိကမိၣ်န့ၣ် ကဘီန့ၣ် အါတလၢမ့ၢ်ဧါ လၢထံပူၤန့ၣ်ဧါ, ဒီးအဝဲသ့ၣ်လဲၤဝဲဒၣ်တဘျီဃီဒီးထံခါန့ၣ် ပတဲတၢ်လၢ လပီသ့ၣ်ထီၣ်မ့ၢ်နီၤ, ပဲပိာ်သးဒီးအဝဲန့ၣ် ကဘီသ့ၣ်ဟီဒ်န့ၣ် တမ့ၢ်ကဘီဖးဒိၣ်ဘၣ်မ့ၢ်နီၤ, မ့ၢ်စဲးလံာ်မ့ၢ်နီၤ, ချံလၢပှၤနီၤလၢစဲးဖိကၢ်န့ၣ်သ့ၣ် ပှၤဒိတြီၢ်လွံၢ်ဂၤယဲၢ်ဂၤ တနီၤနီၤဒီး ကဒိးန့ၢ်ဒံးအန့ၣ်လၢကမ့ၢ်ဝဲဒၣ်ပှၤဒိတြီၢ်ဝဲဒၣ် အဂၤ 10 သ့ၣ်မတၤသ့ၣ်မ့ၢ်နီၤ, အါတလၢဒီးအဝဲသ့ၣ် လဲၤသးတဘၣ်လီၢ်ဘၣ်စးဒီးလီၤစုၣ်ကၢ်န့ၣ်မ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢ တဲဝဲဒၣ်လၢအဝဲန့ၣ် မူခိၣ်ကလံၤသီဂီၤဒ်န့ၣ် ဂၢၢ်လီၤမ့ၢ်နီၤ, ကလံၤတအူဒိၣ်ဒိၣ်ဘၣ်မ့ၢ်နီၤ. အဃိသတးန့ၣ် တဲဝဲဒၣ် surprising မ့ၢ်နီၤ, ကဲဝဲဒၣ်လီၤကမၢကမၣ်ဝဲဒၣ်လၢ အဝဲန့ၣ် ကဘီသ့ၣ်တဖၣ်န့ၣ်လီၤဘျၢမ့ၢ်နီၤ, လၢအဝဲန့ၣ် Austin, Texas ဖဲန့ၣ်မ့ၢ်နီၤ. ဒီးလၢအဝဲန့ၣ် Saturday နီၤ, အဝဲန့ၣ် မဟါကၢၢ်တနံၤန့ၣ် ကဘီလီၤဘျၢဝဲဒၣ်တဘျုးဘ့ၣ်ဒီးတနံၤညါအံၤစ့ၢ်ကီးမ့ၢ်နီၤ. ဒီးတဲဝဲဒၣ်လၢ ဒီးအဝဲန့ၣ် ဒ်သိးအဝဲန့ၣ် ပတဲအသိးလီၤမ့ၢ်နီၤ, ခီဖျိဝဲဒၣ်လၢ ထံပဲာ်ပိာ်သးအါတလၢမ့ၢ်နီၤ, အဃိသတးန့ၣ်နီၤ ကဘီတဘျုးဘ့ၣ်န့ၣ်လီၤဘျၢနီၤ, ဒီးအဝဲန့ၣ် အဝဲသ့ၣ်ဃ့တၢ်မၤစၢၤမ့ၢ်နီၤ, ဒီးပၢၤကီၢ်လဲၤမၤစၢၤအဝဲသ့ၣ်ချုးလီၤမ့ၢ်နီၤ, ပၢၤကီၢ်လဲၤမၤစၢၤအဝဲသ့ၣ်ချုး ဘၣ်ဆၣ်ဒီးတဲဝဲဒၣ်လၢ အဝဲခံဘ့ၣ်န့ၣ်မ့ၢ်နီၤ လီၤစုၣ်ဝဲဒၣ်လၢထံဖီလာ်မ့ၢ်နီၤ, အဃိသတးန့ၣ် တၢ်ကတွံၢ်ထီၣ်က့ၤအီၤမ့ၢ်နီၤ, ဒီး တဲဝဲဒၣ်လၢ ကဘီလၢအလီၤဘျၢသ့ၣ်တဖၣ်န့ၣ် တချုးအလီၤတံၢ်ဒ်လၢထံဖီလာ်န့ၣ် ပှၤမၤ ပှၤထုးထီၣ်က့ၤအီၤန့ၣ်မ့ၢ်နီၤ, ပှၤထုးထီၣ်က့ၤအီၤန့ၣ်နီၤ, ဒီးအဝဲန့ၣ် ကဘီန့ၣ်လီၤဘျၢဝဲဒၣ်ယဲၢ်ဘ့ၣ်ဝံၤဒီး အဝဲသၢဘ့ၣ်န့ၣ်နီၤ တဲဝဲဒၣ်လၢပှၤထံၣ်န့ၢ်က့ၤအီၤနီၤ, ယဲၢ်ဘ့ၣ်အကျါန့ၣ် သၢဘ့ၣ်န့ၣ်ပှၤထံၣ်န့ၢ်က့ၤအီၤနီၤ, ဒီး မ့မ့ၢ်ဝဲဒၣ်လၢအဝဲခံဘ့ၣ်န့ၣ်မ့ၢ်နီၤ ပှၤတထံၣ်န့ၢ်က့ၤဒံးအီၤဘၣ်နီၤ, လီၤဘျၢဝဲဒၣ်လၢထံဖီလာ်မ့ၢ်နီၤ, အဃိသတးန့ၣ် ပှၤဘၣ်ဒိဘၣ်ထံးအီၤဒ်န့ၣ် တအိၣ်နီတဂၤဘၣ်နီၤ, တၢ်သံတၢ်ပှၢ်အီၤဒ်တအိၣ်ဘၣ်, အိၣ်ဒၣ်လီၤလၢအဝဲန့ၣ်ကဘီလီၤဘျၢနီၤ, ယထံၣ်ဝဲဒၣ်လၢအဝဲန့ၣ် ကဘီသ့ၣ်လၢအဆီၣ်ထွဲဝဲဒၣ် ကီၢ်ခိၣ် Donald Trump အဝဲန့ၣ် အ parade ဝဲသ့ၣ်မ့ၢ်နီၤ, ကဘီသ့ၣ်အိၣ်ဒီဒူၣ်ညါနီၤ, တမ့ၢ်ထဲလၢ Austin, Texas ဘၣ်, လၢမဟါကၢၢ်တနံၤနာ်က့ Stillwater နီၤ, Stillwater န့ၣ် အိၣ်ဝဲဒၣ်လၢ အိၣ်ဝဲဒၣ်လၢ Saint Paul ခီၣ်ထံးမ့ၢ်နီၤ, လၢ Minnesota State ပူၤမ့ၢ်နီၤ, ယကကွၢ်စၢ်ကွၢ်မ့ၢ်နီၤ. ယကဆဲးကွၢ်စၢ်ဝဲ မဟါကၢၢ်နံၤန့ၣ် ထံၣ်အီၤလၢ အဝဲန့ၣ် လီၤဘျၢတၢ်လီၢ်တဘျုးတီၤယံၤဒီး အဝဲန့ၣ်လၢ Minneapolis ဖဲန့ၣ်စ့ၢ်ကီးနီၤ. Minneapolis ဖဲန့ၣ်စ့ၢ်ကီးနီၤ အဝဲန့ၣ်ပှၤ parade ဝဲဒၣ် လၢကဘီသ့ၣ်အါမးဒီးအလီၢ်ဘျၢက့နီၤ အလီၢ်ဘျၢအိၣ်က့နီၤ. ဒီးယဆိကမိၣ်တၢ်ကဲန့ၣ် ကဲထီၣ်ဝဲဒၣ်လၢဒ်သိးအဝဲန့ၣ် ထံသ့ၣ်မတၤသ့ၣ်တဂၢၢ်ဘၣ်မ့ၢ်နီၤ. ဒီးလၢအဝဲန့ၣ် Stillwater နီၤ အဝဲန့ၣ်လၢ အအိၣ်လၢ Minnesota အပူၤမ့ၢ်နီၤ ဘူးဒီး Saint Paul ဖဲန့ၣ် ဒီးတၢ်လီၢ်လၢအမ့ၢ်ဒၣ် Saint Croix, Saint Croix ဖဲန့ၣ်သ့ၣ်နာ်က့နီၤ pro Trump boat parade န့ၣ် အိၣ်ဝဲဒၣ်ပှဲၤလၢအဝဲန့ၣ်ထံကမါပူၤမ့ၢ်နီၤ pro Trump စံးတၢ်န့ၣ်နီၤ ပှၤလၢအဆီၣ်ထွဲဝဲဒၣ်ကီၢ်ခိၣ် Donald Trump တဖၣ်မ့ၢ်နီၤ. ဒီး ယဆိကမိၣ်သးအဝဲန့ၣ် တချုးဒ်လၢ snow လီၤဘၣ်ဒီး အိၣ်တ့ၢ်တလါခံလါတချုးတုၤဒ်လၢအဝဲန့ၣ် ပတဲတၢ်လဲၣ် တၢ်ဃုထၢဘၣ်ဒီး အဝဲသ့ၣ်ဒုးပာ်ဖျါထီၣ်ဝဲဒၣ်တၢ်ဆီၣ်ထွဲန့ၣ်ဒိၣ်ဒိၣ်မုၢ်မုၢ်လီၤမ့ၢ်နီၤ. လၢယထံၣ်ဝဲဒၣ်အါမးနီၤ လၢ အဝဲသ့ၣ်မၤထီၣ်ဝဲဒၣ် sign သ့ၣ်ဖးဒိၣ်နီၤ ဒ်သိးလၢယအိၣ်လၢဝ့ၢ်ဖဲအံၤန့ၣ်နီၤ လၢအဝဲန့ၣ် Democrat သ့ၣ်န့ၣ် တ့ထီၣ်ဝဲဒၣ်ရူန့ၣ်ဖးယံာ်လံနီၤ. ဒီးတယံာ်ဘၣ်န့ၣ် ယထံၣ်ဝဲဒၣ်လၢ Republican ပှၤစ့ၢ်ကီးနီၤ တ့ထီၣ်ဝဲဒၣ်ရူနီၤ ကျးလီၤဝဲဒၣ် အဝဲန့ၣ် Trump and Pence 2020 အဝဲန့ၣ် signboard န့ၣ် ဖးဒိၣ်မ့ၢ်နီၤ. ယဆိကမိၣ်ယကပာ်ချုးသးတနံၤဒီး ယကဟးလၢဝ့ၢ်ခီၣ်ထံးဒီး ယက live မ့ၢ်နီၤ မ့တမ့ၢ်ဘၣ်ဒီး ယက record န့ၢ် video မ့ၢ်နီၤ. မ့မနုၤဃိလဲၣ် လီၤကမၢကမၣ်လၢအဝဲန့ၣ် ခိခိၣ်တၢ်လီၢ်သ့ၣ်တဖၣ်န့ၣ် ပှၤဆီၣ်ထွဲဝဲဒၣ် Donald Trump အိၣ်အါမးမ့ၢ်နီၤ. ဒ်န့ၣ်အသိးလၢအဝဲန့ၣ် ပှၤလၢအဆီၣ်ထွဲဝဲဒၣ် Democrat သ့ၣ်အိၣ်အါမးစ့ၢ်ကီးလီၤမ့ၢ်နီၤ. ညီနုၢ်န့ၣ် ဒ်သိးတရူးသရၣ်သ့ၣ်လၢ university န့ၣ် အဝဲသ့ၣ်ကဲ Democrat နီၤ. ဒ်န့ၣ်အသိးအဝဲန့ၣ် တၢ်ဖိသရၣ်လၢယသ့ၣ်ညါတဘျုးဂၤသ့ၣ်မ့ၢ်နီၤ အကဲဝဲဒၣ် Democrat စ့ၢ်လီၤမ့ၢ်နီၤ. အဝဲန့ၣ် နာ်က့ပထံၣ်ဘၣ်လၢအဝဲန့ၣ် Trump အဝဲန့ၣ် supporter န့ၣ် ဒီဒူၣ်ညါက့မ့ၢ်နီၤ ဒီဒူၣ်ညါနီၤ. အနီၣ်ဂံၢ်အီၤဒ်န့ၣ် ပတဲတဘၣ်ဘၣ် ပတဲတဘၣ်လီၤတံၢ်ဘၣ်. ဘၣ်ဆၣ်ဒီးအဝဲန့ၣ် တၢ်လၢကီၢ်ခိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်ဒိဃုထၢသးန့ၣ်နီၤ poll သ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢတချုးတၢ်ဃုထၢတုၤဒံးဘၣ်န့ၣ် poll န့ၣ် ဒ်သိးလၢ internet န့ၣ် ပှၤပာ်လီၤဝဲဒၣ်ဒ်သိးလၢပှၤကမျၢၢ်တဖၣ်ကဖံးလီၤပှဲၤဝဲဒၣ်မ့ၢ်နီၤ survey ကန့ၣ်အပိစါဒီး အဝဲန့ၣ်ပှၤထၢက့ၤဒၣ်တၢ်ဂ့ၢ်န့ၣ်ဒီး ပှၤက့ၤကွၢ်က့ၤမ့ၢ်နီၤ ပှၤကမျၢၢ်န့ၣ် ဆီၣ်ထွဲဝဲဒၣ်မတၤမတၤအါလဲၣ်မ့ၢ်နီၤ. ဒီး ယထံၣ်ဝဲဒၣ်လၢအဝဲန့ၣ် ပှၤဆီၣ်ထွဲဝဲဒၣ် Trump အါမးမ့ၢ်နီၤ လၢနီၣ် 100 သ့ၣ်မတၤသ့ၣ်ဒီး sign သ့ၣ်အါမးအဃိသတးန့ၣ် ယဆိကမိၣ်သးလၢအဝဲဒ် အနီၣ်ဂံၢ်နီၤ လၢပှၤဆီၣ်ထွဲအနီၣ်ဂံၢ်န့ၣ် ကထီၣ်မ့ၢ်နီၤ. ဘၣ်ဆၣ်ဒီးနီၤ တနံၤညါအံၤန့ၣ်လၢ တၢ်ကစီၣ်နီၤ လၢအမ့ၢ်ဝဲဒၣ် Vox နီၤ Vox တၢ်ကစီၣ်သန့န့ၣ် အဝဲသ့ၣ် ပာ်ဖျါထီၣ်ဝဲဒၣ်လၢ national polls မ့ၢ်နီၤ national polls န့ၣ် ထံကီၢ်ဒီဘ့ၣ်အဝဲန့ၣ် ပှၤထၢဝဲဒၣ်တၢ်ဖးမ့ၢ်နီၤ တမ့ၢ်လၢပှၤဟ့ၣ်တၢ်ဖးဘၣ်နီၤ ပှၤထၢဝဲဒၣ်ဒ်သိး ပှၤလၢအဆီၣ်ထွဲဒၣ်ခိၣ်နၢ်တဂၤတဂၤမ့ၢ်နီၤ ပှၤထုးထီၣ်ဝဲဒၣ်တၢ်သံကွၢ်လၢခိၣ်နၢ်တဂၤအံၤအကျိၤဒီး ဒ်သိးပှၤဆီၣ်ထွဲန့ၣ် အဝဲသ့ၣ်တဖၣ်ကလဲၤဖံးလီၤဝဲဒၣ်အဝဲန့ၣ်လံဒီး ကပာ်ဖျါထီၣ်ဝဲဒၣ် မ့ၢ်မတၤမတၤဖးအီၤဒီး ပှၤနီၣ်ဂံၢ်ထဲလဲၣ်ထဲလဲၣ်ဆီၣ်ထွဲဝဲဒၣ် အဝဲန့ၣ်ခၢၣ်စးတဂၤအံၤလဲၣ်မ့ၢ်နီၤ. ဒီးတဲဝဲဒၣ်အဝဲန့ၣ် Democratic presidential nominee Joe Biden နီၤ Democrat တပၤအဝဲန့ၣ် အပှၤခၢၣ်စးလၢအမ့ၢ်ဝဲဒၣ် Joe Biden န့ၣ်နီၤ တဲဝဲဒၣ်လၢ တုၤလၢခဲခဲအံၤန့ၣ် အဝဲ ထံဖိကီၢ်ဖိဟ့ၣ်တၢ်ဖးလၢအအီၣ်န့ၣ်မ့ၢ်နီၤ တမ့ၢ်လၢ ဟ့ၣ်တၢ်ဖးလၢအဝဲန့ၣ် တၢ်ဃုထၢဒံးဘၣ် ဟ့ၣ်တၢ်ဖးလၢ တၢ်ဆီၣ်ထွဲမ့ၢ်နီၤ ဒ်သိးလၢပာ်ဖျါထီၣ်ဝဲဒၣ်လၢအစဲးဝဲဒၣ်ဒ်သိးကီၢ်ခိၣ်တဂၤအံၤမနုၤ ပာ်ဖျါထီၣ်အတၢ်ဘၣ်သးသ့ၣ်မ့ၢ်နီၤ ဆီၣ်ထွဲအီၤသ့ၣ်မ့ၢ်နီၤ အိၣ်ဝဲဒၣ် အါဒိၣ်န့ၢ်ဒံးဝဲဒၣ် Trump န့ၣ်လၢအ percent 10 ထဲန့ၣ်ညါမ့ၢ်နီၤ. ဒီး တဲဝဲဒၣ်မ့မ့ၢ်ဝဲဒၣ်လၢကီၢ်ခိၣ် Donald Trump န့ၣ်မ့ၢ်နီၤ ပှၤဆီၣ်ထွဲအီၤန့ၣ်နီၤ လၢမုၢ်ကျိၤဝဲၤကွာ်တပၤမ့ၢ်နီၤ ပှၤထံဖိကီၢ်ဖိတဖၣ်န့ၣ် နာ်ဝဲဒၣ်လၢအဝဲကမ့ၢ်ဒၣ်ပှၤတဂၤလၢ အဘှီဘၣ်ဝဲဒၣ်မုၢ်ကျိၤဝဲၤကွာ်သ့မ့ၢ်နီၤ. တဲဝဲဒၣ်လၢ Trump's ability to handle the economy, a rare bright spot for the president နီၤ. မ့မ့ၢ်ဝဲဒၣ် ကီၢ်ခိၣ် Donald Trump န့ၣ် အဝဲ တၢ်ဂံၢ်ဆူၣ်တခါန့ၣ်အီၤဒုးကဲဝဲဒၣ်လၢပှၤထံဖိကီၢ်ဖိနာ်ဝဲဒၣ်လၢ အဝဲ မၤဂ့ၤထီၣ်ဝဲဒၣ်မုၢ်ကျိၤဝဲၤကွာ်ကသ့မ့ၢ်နီၤ. ဒီးမ့မ့ၢ်ဝဲဒၣ်လၢအဝဲန့ၣ် Joe Biden အီၤဒုးန့ၣ်နီၤ မ့မ့ၢ်ဝဲဒၣ်လၢ Joe Biden န့ၣ်နီၤ အဝဲန့ၣ်ပှၤထံဖိကီၢ်ဖိနာ်ဝဲဒၣ်လၢ အမၤဂ့ၤထီၣ်တၢ်ကသ့န့ၣ်တဘျုးမံၤမ့ၢ်နီၤ. အဝဲန့ၣ် ပတဲဒ်လဲၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤနီၤ, ဒီးဘၣ်ဃးဝဲဒၣ်လၢကလုာ်ဒူၣ်တဖၣ်မ့ၢ်ဂ့ၤ လၢအဝဲန့ၣ် ကီၢ်အမဲရကၤပူၤန့ၣ် အဝဲ တကးဒံးဘၣ်နီၤ, ဘၣ်ဃးဝဲဒၣ်လၢတၢ်မၤစၢၤထံဖိကီၢ်ဖိမ့ၢ်ဂ့ၤ, ဒီးတၢ်ရ့လိာ်သးဒီးထံဂုၤကီၢ်ဂၤမ့ၢ်ဂ့ၤနီၤ, ပှၤထံဖိကီၢ်ဖိထံၣ်ဝဲဒၣ်လၢအဝဲမၤကန့ၢ်ကသ့မ့ၢ်နီၤ, ဘၣ်ဃးဝဲဒၣ် တၢ်လၢအဃၣ်ဃၢၤတဖၣ်န့ၣ် လၢအံၤလၢန့ၣ်ခဲလၢာ်ခဲဆ့မ့ၢ်, မ့မ့ၢ်ဝဲဒၣ်လၢကီၢ်ခိၣ် Donald Trump အီၤဒ်န့ၣ် ပှၤထံၣ်ဝဲဒၣ်လၢမုၢ်ကျိၤဝဲၤကွာ်တပၤန့ၣ် အဝဲ ပ ပတဲတၢ်လဲၣ် အတၢ်ဂံၢ်ဆူၣ်လၢတၢ်တပၤန့ၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်ခဲခဲအံၤဒ်န့ၣ်နီၤ National Poll န့ၣ် ပာ်ဖျါထီၣ်ဝဲဒၣ်လၢပှၤထၢဝဲဒၣ်မ့ၢ်နီၤ, ပှၤထၢဝဲဒၣ်ထံဖိကီၢ်ဖိတၢ်ဆီၣ်ထွဲအီၤဒ်န့ၣ်နီၤ Joe Biden န့ၣ် လၢတၢ်ခဲလၢာ်ခဲဆ့အပူၤန့ၣ် လဲၤလၢ Donald Trump အမဲာ်ညါမ့ၢ်နီၤ. နာ်က့သ့ၣ် နတဲလီၤတံၢ်တဘၣ်ဘၣ်နီၤ, ဘၣ်မနုၤဃိလဲၣ်နီၤ, တၢ်လၢအဝဲန့ၣ် အမဲရကၤတၢ်ဃုထၢန့ၣ်နီၤ ဆီတလဲသးသ့ချ့မးမ့ၢ်နီၤ. နကွၢ်စၢ်ကွၢ်နီၤ, နကွၢ်စၢ်ကွၢ်လၢအဝဲန့ၣ် ဒီးတကတီၢ်ညါလၢ campaign အဆၢကတီၢ်နီၤ, နထံၣ်ဝဲဒၣ်လၢ Joe Biden အဝဲန့ၣ် ပှၤဆီၣ်ထွဲအီၤအါ, ဘၣ်ဆၣ်ဒီးနီၤ လၢအဝဲန့ၣ်တၢ်ဃုထၢအဆၢဟဲထီၣ်ဒီး အဝဲန့ၣ် Donald Trump နၢၤသ့ၣ်သ့က့ၤလီၤမ့ၢ်နီၤ. အဃိသတးန့ၣ် တမ့ၢ်လၢအဝဲန့ၣ် တၢ်ခဲအံၤန့ၣ် တမ့ၢ်လၢတၢ်ဃုထၢဒံးဘၣ်, မ့ၢ်ဒၣ်လီၤလၢပှၤထၢဝဲဒၣ်ထံဖိကီၢ်ဖိ အ opinion မ့ၢ်နီၤ, အတၢ်ထံၣ်လီၤမ့ၢ်နီၤ. အဃိသတးန့ၣ်နီၤ မ့မ့ၢ်ဝဲဒၣ်လၢ Texas တဘ့ၣ်န့ၣ်နီၤ, Texas တဘ့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲဆီၣ်ထွဲဝဲဒၣ် Donald Trump န့ၣ် လၢလၢပှဲၤပှဲၤလီၤ Texas, ဒီးမ့မ့ၢ်ဝဲဒၣ်လၢ state ဃၣ်ဃၢၤအီၤဒ်န့ၣ်နီၤ အဝဲန့ၣ် Joe Biden လဲၤလၢမဲာ်ညါမ့ၢ်နီၤ. ဒီး မ့မ့ၢ်ဝဲဒၣ်လၢ Michigan မ့ၢ်နီၤ, Michigan ဖဲန့ၣ်စ့ၢ်ကီးဒီး လီၤဂာ်ဝဲဒၣ်လၢ အဆီၣ်ထွဲဝဲဒၣ် Donald Trump အါမ့ၢ်နီၤ. အဃိသတးန့ၣ် state ဝဲဒၣ် တဘ့ၣ်ခံဘ့ၣ်လၢအဆီၣ်ထွဲဝဲဒၣ် Donald Trump အါ, ဘၣ်ဆၣ်ဒီး state အဂၤတနီၤန့ၣ် Joe Biden လဲၤလၢမဲာ်ညါမ့ၢ်, ဘၣ်ဆၣ်ဒီးပတဲလီၤတံၢ်တဘၣ်ဘၣ်တၢ်ခါန့ၣ်နီၤ, ပတဲလီၤတံၢ်တဘၣ်ဘၣ်အဃိသတးန့ၣ် လၢယသးပူၤအီၤဒ်န့ၣ် အိၣ်ဝဲဒၣ်လီၤလၢ ဘၣ်သ့ၣ်သ့ၣ်န့ၣ် Donald Trump ကနၢၤတၢ်ဃုထၢအသီတဝီမ့ၢ်နီၤ. ဒီး သ့ၣ်ညါဘၣ်နီၤ, တဂၤဂၤမ့ၢ်နၢၤက့ၤသ့ၣ်နီၤ, ထံဖိကီၢ်ဖိန့ၣ် ပတဲတၢ်လဲၣ် မ့ၢ်ဒၣ်ပှၤအိၣ်လၢတၢ်ခၢၣ်သးလီၤနီၤ. ဒ်သိးနကွၢ်စၢ်အဝဲန့ၣ် ခဲခဲအံၤန့ၣ် Donald Trump န့ၣ် အဝဲကဲကီၢ်ခိၣ်မ့ၢ်ဧါနီၤ, ဒီးတၢ်လၢအဝဲသ့ၣ် အဝဲအဲၣ်ဒိးမၤဝဲသ့ၣ် ကအိၣ်တဘျုးခါ, ဘၣ်ဆၣ်ဒီး တမ့ၢ်လၢအဝဲအိၣ်ဒီးတၢ်စိကမီၤခဲလၢာ်ခဲဆ့ဒီးမၤဝဲသ့ဘၣ်. ဒိးသန့ၤထီၣ်စ့ၢ်ကီးသးလၢ ဘျီၣ်ဒိၣ်ထးခီ ဘျီၣ်ဒိၣ်လၤခီပူၤန့ၣ်နီၤ, အဝဲန့ၣ် Democrat သ့ၣ်ဒိၣ်စိဧါ, မ့တမ့ၢ်ဒီး Republican ဒိၣ်စိဧါနီၤ. အဒိ Donald Trump မ့ၢ်ကဲကီၢ်ခိၣ်အသီတဝီယၤ, ဘျီဒ်န့ၣ် ပှၤမၤစ့ၢ်ကီးတၢ်ဃုထၢလၢဘျီၣ်ဒိၣ်ထးခီကၢၢ်ဆး ဘျီၣ်ဒိၣ်လၤခီကၢၢ်ဆးနီၤ, ကၢၢ်ဆးတဖၣ်န့ၣ်န့ၣ်နီၤ, ပှၤလၢ ဘျီၣ်ဒိၣ်ထးခီအိၣ် ဘျီၣ်ဒိၣ်လၤခီနီၤ Congress ပူၤန့ၣ်နီၤ အနီၣ်ဂံၢ်လၢအမ့ၢ်ဒၣ် Republican မ့ၢ်အါန့ၣ် ကညီဝဲဒၣ်လၢ Donald Trump ကမၤတၢ်အဂီၢ်မ့ၢ်နီၤ. စံးတၢ်န့ၣ် အဝဲသးလီမၤမနုၤမနုၤမနုၤ သးလီဆီတလဲတၢ်ကၢအံၤကၢဘၣ်သ့ၣ်မတၤသ့ၣ်န့ၣ်န့ၣ် ညီခဲလၢာ်လီၤ. မ့ၢ်ပှၤ block ဃာ်တအိၣ်ဘၣ်မ့ၢ်နီၤ. ဘၣ်ဆၣ်ဒီးမ့ၢ်ဒၣ်တၢ်လီၤပျံၤတခါနီၤ. ဘၣ်မနုၤဃိလဲၣ်နီၤ, လၢအပူၤကွံာ်န့ၣ် ပှၤသံကွၢ်ယၤလၢ ဘၣ်မနုၤဃိလၢကီၢ်အမဲရကၤန့ၣ် အဝဲန့ၣ် ထံရူၢ်ကီၢ်သဲးကရၢကဘၣ်အိၣ်ခံဖုလဲၣ်နီၤ. တၢ်ဂ့ၢ်န့ၣ်နီၤ ဒ်သိး တၢ်စိကမီၤန့ၣ် ကနီၤဖးလိာ်သးနီၤ. ဒ်သိးနကွၢ်စၢ်ဝဲလၢပျၢၤလၢကစၢၢ်န့ၣ် စီၤပၤသ့ၣ်ပၢတၢ်မ့ၢ်ဧါ, တၢ်စိကမီၤန့ၣ် အိၣ်လၢစီၤပၤတဂၤစုပူၤလီၤမ့ၢ်ဧါနီၤ. ဘျီကွၢ်လၢအဘၣ်သးမၤန့ၣ် မၤဝဲခဲလၢာ်သ့နီၤ. အဃိသတးန့ၣ် တၢ်လၢ ပှၤကညီနီၤ စံးတၢ်န့ၣ် ပှၤဟီၣ်ခိၣ်ဖိန့ၣ်နီၤ နဟ့ၣ်လီၤတၢ်စိတၢ်ကမီၤခဲလၢာ်ခဲဆ့န့ၣ် တသ့ဘၣ်. တၢ်လၢတၢ်စိကမီၤန့ၣ် ဒုးကဲထီၣ်ဝဲဒၣ်တၢ်အၢတၢ်သီသ့မ့ၢ်နီၤ. အဃိသတးန့ၣ် အမဲရကၤန့ၣ်နီၤ အဝဲအတၢ်သူၣ်လီၤဆီလီၤသးန့ၣ် နီၤဖးလီၤဝဲဒၣ်တၢ်စိကမီၤနီၤ. ဒ်သိးတၢ်စိကမီၤန့ၣ်နီၤ ကအိၣ်ဝဲဒၣ်လၢကီၢ်ခိၣ်အစုပူၤတနီၤနီၤ. ပှၤလ့မ့ၢ်ဃာ်လီၤနီၤ နကဲကီၢ်ခိၣ်န့ၣ် နမၤတၢ်နံၣ်ဝဲအံၤဝဲအံၤဝဲအံၤနီၤ တၢ်ဃၣ်ဃၢၤန့ၣ်နီၤ ဘၣ်မ့ၢ်ဝဲဒၣ်လၢ Congress အၢၣ်လီၤပိာ်ထွဲမးနမၤသ့နီၤ ဒ်န့ၣ်သ့နီၤ. ဒ်န့ၣ်အသိးနီၤ အဝဲန့ၣ် ပတဲတၢ်လဲၣ် မၤဝဲဒၣ်ဒ်သိးတၢ်စိကမီၤသုတဒိၣ်တလၢတဂ့ၤနီၤ. နကွၢ်ဒ်သိးကီၢ်ပယီၤနီၤ ပယီၤသုးပၢတၢ်တဖုလီၤနီၤ အဝဲသ့ၣ်ဟံးဃာ်တၢ်စိကမီၤခဲလၢာ် ကွၢ်လၢအမိၢ်သးမၤမၤနီၤ ပှၤတြီတန့ၢ်ဘၣ်နီၤ ဒီးမၤတၢ်မ့ၢ်ကမၣ်သ့ၣ်ဂ့ၤသ့ၣ်နီၤ ပှၤဘှီတန့ၢ်ဘၣ်. ဘၣ်မနုၤဃိလဲၣ် တၢ်စိကမီၤအိၣ်လၢအပှဲၤအစုပူၤမ့ၢ်နီၤ. အဃိသတးန့ၣ် အမဲရကၤဝဲန့ၣ် ဒ်သိးကီၢ်ခိၣ်လၢအထီၣ်တဂၤန့ၣ် မ့ၢ်ကဲဝဲဒၣ် Democrat ဒၣ်လဲာ် sorry, Republican ဒၣ်လဲာ်နီၤ ပှၤလၢအမၤတၢ်လၢဘျီၣ်ပူၤသ့ၣ်တဖၣ်နီၤ မ့ၢ်ကဲဝဲဒၣ်ဒ်သိး Democrat နီၣ်ဂံၢ်သ့ၣ်မတၤသ့ၣ်မ့ၢ်အါန့ၣ်နီၤ အဝဲသ့ၣ်ကၠီၤကွၢ်လီၤမ့ၢ်နီၤ ကီၢ်ခိၣ်ကမၤဝဲဒၣ်တၢ်ဝဲအံၤဝဲအံၤန့ၣ် မ့ၢ်တဘၣ်သးန့ၣ် အဝဲသ့ၣ်န့ၣ် က block ဃာ်ဝဲလီၤမ့ၢ်နီၤ. အဒိလၢညါအပူၤကွံာ်န့ၣ် Obama ထုးထီၣ်ဝဲဒၣ်အဝဲန့ၣ် Obamacare န့ၣ်နီၤ အဘၣ်ဘျုးဝဲဒၣ် ပှၤဖှီၣ်ဖိယာ်ဖိလီၤဆီဒၣ်တၢ် ပဝဲလၢ ဟဲလၢဒဲကဝီၤသ့ၣ်တဖၣ်အါမးနီၤ ဘျီဒ်န့ၣ် Donald Trump က block ကွံာ်ဝဲ Donald Trump ကထုးကွံာ်ဝဲမး ကထုးကွံာ်ဝဲ ဖဲန့ၣ်န့ၣ် Democrat သ့ၣ်တဖၣ်ဂဲၤလိာ်ဝဲဒီး block ကွံာ်ဝဲနီၤ block ကွံာ်ဝဲဒီး အဝဲထုးကွံာ်ဝဲတန့ၢ်ဘၣ်. အဃိသတးန့ၣ် လဲၤသးကၢ်န့ၣ်မ့ၢ်နီၤ ဒ်သိးနကွၢ်ဝဲဒၣ်ခဲခဲအံၤန့ၣ် အဝဲသ့ၣ်ကဟ့ၣ်ဝဲဒၣ်စ့မ့ၢ်ဧါနီၤ ဒီးပဆိကမိၣ်သးလၢကန့ၢ်ဘၣ်စ့လီၤ အပူၤကွံာ်လါ August အပူၤန့ၣ် သူၣ်ခုသးခုလဲၤလူၤ ဘျီမၤစၢၤလီၤနီၤ လၢအဝဲန့ၣ် ပဒိၣ်ခံဖုနီၤ လၢအမ့ၢ်ဝဲဒၣ်ဒ်သိး Republican ဒီး Democrat ခံဖု အတၢ်သးတလီၤပလိာ်အဖီခိၣ်န့ၣ် ပဝဲသ့ၣ်တဖၣ်တန့ၢ်ဘၣ်လၢစ့ဘၣ်နီၤ. အဃိသတးန့ၣ် ပကတဲတၢ်လဲၣ် Democrat မ့ၢ်ထီၣ်ဂ့ၤနီၤ Republican မ့ၢ်ထီၣ်ဂ့ၤန့ၣ်နီၤ တမ့ၢ်လၢအန့ၢ်ဘၣ်တၢ်စိကမီၤလၢလၢပှဲၤပှဲၤ တၢ်စိကမီၤန့ၣ် ကအိၣ်ဝဲဒၣ်လၢကီၢ်စဲၣ်အစုပူၤတနီၤ နီၤ. ဒ်သိးအဝဲန့ၣ် ဘၣ်ဃးလၢကၠိကီးတၢ်ကူၣ်ဘၣ်ကူၣ်သ့သ့ၣ်နီၤ အိၣ်ဝဲဒၣ်လၢကီၢ်စဲၣ်စုပူၤန့ၣ်နီၤ. ဒ်န့ၣ်အသိးနီၤ တၢ်ဆိကမိၣ်န့ၣ် ကအိၣ်စ့ၢ်ကီးဝဲဒၣ်လၢ Congress အပူၤနီၤ. ဒ်သိးကီၢ်ခိၣ်န့ၣ်နီၤ အဝဲကဲဝဲဒၣ် Commander in Chief မ့ၢ်ဧါနီၤ, ပှၤလၢအပၢဝဲဒၣ်သုးမ့ၢ်ဧါနီၤ, အမဲရကၤသုးမ့ၢ်, ဘၣ်ဆၣ်ဒီးနီၤ အမ့ၢ်အဲၣ်ဒိးရၤလီၤဝဲဒၣ် ဘိးဘၣ်ရၤလီၤဝဲဒၣ်တၢ်ဒုးနီၤ, ပာ်ကဲစၢၤ ဝဲန့ၣ် Kim Jong Un ခးလီၤဝဲဒၣ်အမဲရကၤကဘီသနံၤတဘ့ၣ်လၢ nuclear ခွံကလးလီၤ. ဘျီဒ်န့ၣ် အဝဲန့ၣ် Donald Trump ဒ်န့ၣ် ကစးထီၣ်တၢ်ဒုး ဘၣ်ဆၣ်ဒီးကဘၣ်တဲကျၢၤဝဲဒၣ် Congress နီၤ, ကဘၣ်ဃ့န့ၢ်အတၢ်ခွဲးနီၤ, ယကရၤလီၤတၢ်ဒုးန့ၢ်ဧါတန့ၢ်ဧါ. Congress အံၤဒ်န့ၣ် အဝဲသ့ၣ်ကကွၢ်ဝဲနီၤ, ကစီၤကွၢ်ဝဲ, မ့ၢ် checks and balance မ့ၢ်နီၤ, စီၤကွၢ်လိာ်သးတၢ်ဆိကမိၣ်မ့ၢ်နီၤ. ဒီးအဝဲန့ၣ်လၢ Congress ပူၤန့ၣ် ကအိၣ်ဝဲဒၣ် Democrat က့ Republican ခံဖုလၢာ်, ဒီးအဝဲသ့ၣ်န့ၣ် ကကွၢ်ဝဲဒၣ်လီၤ ပကြၢးနုာ်လီၤတၢ်ဒုးဧါ တကြၢးနုာ်လီၤ, အဒိဒ်သိးလၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီန့ၣ် ကီၢ်အမဲရကၤန့ၣ် တနုာ်လီၤတၢ်ဒုးဘၣ်. ခီၣ်ထံးန့ၣ် အဝဲသ့ၣ်တဲဒၣ်လၢ ပတဒုးတၢ်ဘၣ်မ့ၢ်နီၤ, တၢ်ဒုးတၢ်ယၤန့ၣ် လၢာ်ကျိၤလၢာ်စ့ ဒီးလၢာ်ဝဲဒၣ်ပပှၤထံဖိကီၢ်ဖိအသးသမူနီၤ. အဝဲသ့ၣ်ပာ်လီၤသးလၢတနုာ်လီၤဒုးဟီၣ်ခိၣ်တၢ်ဒုးဘၣ်နီၤ, တၢ်ဒုးန့ၣ်ဆူၣ်ဝဲဒၣ်ဖးယံာ်လံနီၤ. ဘျီဒ်န့ၣ် တနံၤခံနံၤထဲန့ၣ်မးမ့ၢ်နီၤ, တနံၤခံနံၤညါ ဘျီဒ်န့ၣ် တုၤလီၤလၢအဝဲန့ၣ် Japan မ့ၢ်နီၤ, Japan အဝဲန့ၣ် ဟဲခးလီၤဝဲဒၣ် ဟဲခးလီၤဝဲဒၣ် ပတဲတၢ်လဲၣ်လၢ အမဲရကၤ ပလဲၤစဲးကဲမ့ၢ်နီၤ, Pearl Harbor ဖဲန့ၣ်မးန့ၣ် အမဲရကၤန့ၣ်တဲဒၣ်တသ့လၢၤဘၣ်, ဘၣ်နုာ်လီၤတၢ်ဒုးလီၤနီၤ. အဝဲန့ၣ် Japan တဖု ဆိကမိၣ်ဆံးအီၤတန့ၢ်လၢၤဘၣ်မ့ၢ်နီၤ. အဃိသတးန့ၣ် အခီၣ်ထံးန့ၣ် ကလိဝါသ့ၣ်တဲဝဲဒၣ်လၢ ပှၤ Asia ဖိနီၤ ပံတနိးပံတန့ၢ်လီၤ ပတပျံၤဘၣ်နီၤ. လီၤဒ်န့ၣ် တၢ်ခံသၢ အဝဲန့ၣ် Japan ဟဲယါထံၣ်န့ၣ် အမဲရကၤပျံၤတၢ်ဖးဒိၣ်ညါမ့ၢ်နီၤ, ဖုးဘၣ်သးမ့ၢ်ကဲသး ဆိကမိၣ်လၢကဲဒီးတကးဖးဒိၣ်မ့ၢ်, ဘၣ်ဆၣ်ဒီး တၢ်ဃံသးဟဲအ့ၣ်ထံၣ်အဝဲဖုးဝဲဒၣ် အဝဲသ့ၣ်နုာ်လီၤလၢတၢ်ဒုး အဝဲန့ၣ် Congress, Congress တဲဝဲဒၣ် အဝဲအံၤဒုးအဆၢကတီၢ်ဘၣ်လၢပဘၣ်နုာ်လီၤတၢ်ဒုးလီၤ, ပတနုာ်လီၤတသ့ဘၣ်, ဘၣ်မနုၤဃိ ပှၤဟဲတုၤလၢပတြဲၤခီၣ်ထံးလံမ့ၢ်နီၤ. အဃိသတးန့ၣ် တၢ်စိအိၣ်မးန့ၣ် က balance တၢ်လီၤမ့ၢ်နီၤ. အဃိသတးန့ၣ် မတၤမတၤထီၣ်အီၤဒ်န့ၣ် ယကိးဘၣ်ဆၣ်ဒီး ယတကိးထဲန့ၣ်ဘၣ်, ဘၣ်မနုၤဃိလဲၣ်နီၤ, ပဒိၣ်ဃၣ်ဃၢၤလၢကထုးဃာ်အဝဲသ့ၣ်န့ၣ် ကအိၣ်ဒံးမ့ၢ်နီၤ, အမၤတၢ်ဂ့ၤဧါတဂ့ၤဧါ, အမၤတၢ်ကြၢးဧါတကြၢးန့ၣ် ကထုးဃာ်ဝဲသ့ၣ်အိၣ်ဒံးမ့ၢ်နီၤ. ဘၣ်ဆၣ်ဒီးတၢ်ဘၣ်ယိၣ်အိၣ်ဝဲဒၣ်တမံၤလၢခဲခဲအံၤန့ၣ် ကီၢ်အမဲရကၤန့ၣ် ထုးဖးကွံာ်အသးလၢအဝဲန့ၣ်သိၣ်မှံၤသ့ၣ်မ့ၢ်နီၤ, ထုးဖးကွံာ်အသးန့ၣ် အဝဲန့ၣ်တမ့ၢ်တၢ်ဂ့ၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ယတဲတလီၢ်လီၢ်လီၤ အဝဲန့ၣ် တပူၤတလိၤ ပဒဲတဒုန့ၣ် နနၢၤဒၣ်တသ့ဘၣ်နီၤ. ခဲအံၤန့ၣ် တရူးန့ၣ် အဘီမုၢ်ဆူၣ်ထီၣ်နီၤ, ပလိၣ်ဘၣ်ဒၣ်ခိၣ်နၢ်လၢ ကသ့ဖီၣ်လိာ်စုဒီးထံဂုၤကီၢ်ဂၤလၢကဆီၣ်ဖျိးဝဲဒၣ်တရူးအဂီၢ်မ့ၢ်နီၤ. ဘၣ်မနုၤဃိ ဆီၣ်ဖျိးတဂၤတန့ၢ်ဘၣ်, တရူးဘျၢလီၤက့လၢ Brazil, တရူးဘျၢလီၤက့လၢ ကီၢ်အဲၤကူပတူးလၢ Egypt, တရူးဘျၢလီၤက့လၢကီၢ်လၤသူကီၢ်နီၤ, တရူးဘျၢလီၤက့လၢကီၢ်ပယီၤ, တရူးအစိကမီၤဆူၣ်လံမ့ၢ်လၢမုၢ်ကျိၤဝဲၤကွာ်တပၤန့ၣ်မ့ၢ်နီၤ. အဃိသတးန့ၣ် လိၣ်ဘၣ်ဒၣ်ခိၣ်နၢ်လၢအဝဲန့ၣ် သ့မၤတၢ်လၢပှၤကိးဂၤဒဲးမ့ၢ်နီၤ. ခိၣ်နၢ်န့ၣ် ကဘၣ်ပာ်ဖျါထီၣ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်နာ်က့, တၢ်ဂံၢ်ဆူၣ်ဘါဆူၣ်အကျါန့ၣ် တၢ်သ့မၤသကိးတၢ်ဒီးပှၤဂၤန့ၣ် မ့ၢ်စ့ၢ်ကီးတၢ်ရ့ဒိၣ်မ့ၢ်နီၤ. အဃိသတးန့ၣ် တၢ်ဃုထၢအီၤဒ်န့ၣ်နီၤ ဘူးထီၣ်ကယီကယီလံမ့ၢ်နီၤ. ဘျီဒ်န့ၣ် ယဆိကမိၣ်သးတနွံညါအံၤ ယကဃုဝဲဒၣ်လၢ Republican သးစၢ်တဂၤလၢကကတိၤတၢ်လၢယ channel ပူၤမ့ၢ်နီၤ, က့ၤထုးယၤမ့ၢ်နီၤ. ယနၢ်ဟူလၢအဝဲန့ၣ် ယကၠိန့ၣ် အအိၣ်မ့ၢ် အဝဲသ့ၣ်အ club အိၣ်ဒီး ယလဲၤသံကွၢ်မ့ၢ်အချုးက့ၤအဘျီန့ၣ် ကတဲပျးလၢယ channel န့ၣ် ပှၤလၢအဆီၣ်ထွဲဒၣ် ပတဲတၢ်လဲၣ် ကီၢ်ခိၣ် Donald Trump လၢအကဲဒၣ် ပှၤကညီ Republican အိၣ်စ့ၢ်ကီးမ့ၢ် အဃိသတးန့ၣ် မ့ၢ်အဲၣ်ဒိးကတိၤသကိးဒီး ပတဲတၢ်လဲၣ် ပာ်ဖျါထီၣ်ဝဲဒၣ်ဒ်သိး တၢ်ဖီၣ်လိာ်စုကန့ၣ်သ့က့ၤဧါမ့ၢ်နီၤ. နၤလၢအဂ့ၤကိးဂၤဒဲးလီၤနီၤ. အဝဲအံၤန့ၣ်မ့ၢ်ဒၣ်တၢ်ကစီၣ်လၢတနံၤညါအံၤ ဆၢမုၢ်လၢ်ဝဲဒၣ်လၢ သုကမံဘၣ်မုာ်မုာ်ဒီး ခဲမုၢ်ဆ့ၣ်န့ၣ် တၢ်ဖံးတၢ်မၤတအိၣ်ဘၣ်နီၤ. ခဲမုၢ်ဆ့ၣ်န့ၣ် ကဲဒၣ် Labor Day ဒီး ပကတဲဘၣ်ဃး Labor Day အဂ့ၢ်လၢခဲမုၢ်ဆ့ၣ်တစဲးမ့ၢ်နီၤ. ခဲဒ်နၤလၢအဂ့ၤကိးဂၤဒဲးလီၤနီၤ. သးပ့ၤနီၣ် subscribe ဒ်နီၤ, ဟ့ၣ်ယၤ thumbs up ဒီးကွဲးလီၤဒၣ် comment န့ၣ်တက့ၢ်နီၤ. ဒီးတဘၣ်သးပ့ၤနီၣ်ကွၢ်ဝဲဒၣ် video လၢယတီထီၣ်အသီခံခါတဂ့ၤမ့ၢ်နီၤ. အကဲဝဲဒၣ် ပှၤလၢမ့ၢ်သးလီမၤလိဝဲဒၣ်လၢ တ့ထီၣ် email သ့ၣ်မတၤသ့ၣ်မ့ၢ်နီၤ, လၢအဝဲန့ၣ် လီၤဆီဒၣ်တၢ်သူၣ်က့သးပှၢ်နီၤမ့ၢ်နီၤ. ယပာ်လီၤဖဲန့ၣ်ဒီး သုကွၢ်ဒီး မ့ၢ်တလၢပှဲၤဘၣ်နီၤ, တၢ်လိၣ်မ့ၢ်အိၣ်မ့ၢ်ဂ့ၤနီၤ, သုမ့ၢ်လိၣ်ဘၣ်အါထီၣ်တၢ်မၤစၢၤန့ၣ် ကွဲးလီၤလၢ comment မ့ၢ်နီၤ. ဘျီဒ်န့ၣ် ယကက့ၤမၤအါထီၣ်န့ၢ်သု. Bye bye.